ကဲ, ဟါလၢအဂ့ၤ နံၤလၢအဂ့ၤ ဂီၤလၢအဂ့ၤ ကိးဂၤဒဲးနီၤ, လၢတၢ်လီၢ်ကိးပူၤဒဲး အဝဲဒၣ် ပထံၣ်လိာ်သးအသီတဘျီတနံၤညါအံၤ လၢ August 27 သီ 2025 အဝဲ ယကတဲဝဲဒၣ်တၢ်ကစီၣ်တဘိအံၤန့ၣ်နီၤ, ဘၣ်ဃးဝဲဒၣ်ဒီးကၠီၣ်တဲၣ်ပှ့ၤဝဲဒၣ်ကဘီယူၤအဂ့ၢ်အကျိၤ ဒီး တၢ်ပိာ်ထွဲလၢ Cambodia နီၤ ခမ့ၢ်ဒီးကၠီၣ်တဲၣ် တစဲးဖိ တတဲလိာ်သးဘၣ်ဖးယံာ်လံမ့ၢ်နီၤ, ယကွၢ်တၢ်ခါအံၤတဘျုးသီလံ ယသးကဟဲတဲကဟဲတဲဆိန့ၣ်, ယအိၣ်ခိးအသီအသီအလီၢ် ယမၤန့ၢ်တၢ်ဂ့ၢ်တၢ်ကျိၤအါထီၣ်လီၤ ပကဟဲတဲလိာ်သးမ့ၢ်နီၤ, အဝဲန့ၣ်မ့ၢ်ဝဲဒၣ် တၢ်မၤနၢၤဖးဒိၣ်တခါလၢကၠီၣ်တဲၣ်အဂီၢ်ညါလၢအပှ့ၤဝဲဒၣ်ကဘီယူၤတဝီညါအံၤ, ဒီးအတၢ်ဘၣ်ဘျုးဘၣ်ဖှိၣ် ခီပညီတၢ်လၢနပှ့ၤတၢ်စုတၢ်ဝဲၤန့ၣ် နစ့လၢာ်မ့ၢ်ဧါ, နစ့လၢာ်လီၤ နဟဲက့ၤဒီသဒၢဝဲဒၣ်နကစၢ်ကီၢ်, ဒီးတဝီညါအံၤလၢကၠီၣ်တဲၣ်အလဲၤပှ့ၤဝဲဒၣ် Sweden ကဘီယူၤန့ၣ် အတမ့ၢ်ထဲအစ့လၢာ်ခီလီလီဘၣ်, ပှ့ၤဝံၤဝံၤတမ့ၢ်ဘၣ်, ဒီးအစ့လၢအလၢာ် ဒီးအစ့လၢကဟဲက့ၤဝဲနုာ်လၢအကီၢ်န့ၣ် ကအါန့ၢ်ဒံးဒီးအစ့လၢအလၢာ်ဒ်အံၤနီၤ ပကတဲသးဒီးအလဲၤက့ၤ, ယမၤန့ၢ်တၢ်ကစီၣ် original လၢကအိၣ် YouTube ထီၣ်မိၢ်ဖီလာ်န့ၣ် လဲၤကွၢ်သ့, ဒီးဖဲအံၤန့ၣ် အဝဲ ပတဲလဲၣ် ဘၣ်ထွဲဘၣ်ဃးတၢ်ကစီၣ်လၢယတဲသ့ၣ်တဖၣ်န့ၣ် တၢ်ဂီၤမူဝဲဒၣ်ဖဲန့ၣ်န့ၣ်လီၤ. တချုးလၢယကလဲၤတဲဝဲဒၣ် ကၠီၣ်တဲၣ်ပှ့ၤဝဲဒၣ်ကဘီယူၤ14ဘ့ၣ်အဂ့ၢ်ဘၣ်န့ၣ် ယကတဲဆိတစဲးဖိ လၢဘၣ်ဃးဝဲဒၣ်ဒီးကၠီၣ်တဲၣ်အသုးကလံၤနီၤ, အဝဲ Air Force ဒီသဒၢဝဲဒၣ်ကီၢ်န့ၣ် အ defense အိၣ်ဝဲဒၣ်ပှဲၤကလုာ်လဲၣ်. ကၠီၣ်တဲၣ်သူဝဲဒၣ် defense ခံကလုာ်လၢအမ့ၢ်ဝဲဒၣ်ကဘီယူၤ ဒီးအမ့ၢ်ဝဲဒၣ် defense လၢပှၤခးဝဲဒၣ်လၢဟီၣ်ခိၣ်လိၤ ကဘီယူၤဒုးပသ့ၣ်ညါလီၤနီၤ, အဝဲသူဝဲဒၣ်ကဘီယူၤ F-16, ကဘီယူၤ F-15, ကဘီယူၤ Gripen အဝဲဒၣ် JAS 39 လၢအကဲဝဲဒၣ် Sweden အတၢ်လၢအတၢ်အိၣ်ပာ်ဝဲဒၣ်, ဒီးဒ်သိးလၢမဟါကအု အဝဲခးလီၤအသးတပျၢ်ဒီး Cambodia န့ၣ် နထံၣ်လီၤမ့ၢ်နီၤ, အဝဲဒီသဒၢဝဲဒၣ်အကီၢ်န့ၣ် ခးကၠိဃီၤဝဲဒၣ် ဒုၣ်ဒါခမ့ၢ်သ့ၣ်တဖၣ်န့ၣ် လၢသူဝဲဒၣ်ကဘီယူၤလီၤနီၤ. နတနၢ်ဟူဝဲဒၣ်လၢအသူဝဲဒၣ် defense လၢ ပှၤဆီလီၤဃာ်ဝဲဒၣ်ခါန့ၣ် ကြီကြီဘၣ်မ့ၢ်နီၤ. အဃိန့ၣ်ဒီး ပှၤတနီၤနီၤအဲၣ်ဒိးသ့ၣ်ညါဝဲဒၣ်မ့ၢ်ယိၤန့ၣ် အ defense အိၣ်ကဲမတၤဒ်လဲၣ်နီၤ. ဒီးဖဲန့ၣ်ဒီးယလဲၤမၤ research ဒီးယထံၣ်ဝဲဒၣ်မ့ၢ်နီၤ ထံကီၢ်တနီၤနီၤန့ၣ် အအိၣ်ဝဲဒၣ်ဒီး defense အမျိုးမျိုးလီၤ. သနာ်က့ယိၤန့ၣ် အဝဲ လၢအဒီသဒၢဝဲဒၣ် အကီၢ်လၢမူကပိာ်လိၤလၢဘၣ်ဃးလၢ Air Force န့ၣ်ဒီး အဝဲသ့ၣ်သူဝဲဒၣ်အါလၢကဘီယူၤလီၤ. အဃိန့ၣ် အဝဲဟးဃုပှ့ၤကဘီယူၤနီၤ. ကလိလိကပှ့ၤကဘီယူၤန့ၣ် ဒ်သိးပှၤတဲ shopping online မ့ၢ်နီၤ, ကဘၣ်ပှ့ၤဖဲလဲၣ်တခါလဲၣ် ဂ့ၤဖဲလဲၣ်တခါလဲၣ် ကြၢးဒီးအီၤဖဲလဲၣ်တခါလဲၣ် မနုၤမတၤ, ဒီးဖဲဒုးလိာ်သးဒီး Cambodia မဟါန့ၣ် ဒီးသူဘၣ်ဝဲဒၣ်ကဘီယူၤ F-16 ကဘီယူၤ Gripen လၢအပှ့ၤတ့ၢ်ဝဲဒၣ် Sweden တၢ်လၢညါအ model လၢအလီၢ်လံၤလၢပကိးဝဲဒၣ် Gripen DC မ့ၢ်နီၤ, ပကတဲန့ၣ်မးလၢခ့ၣ်ဟါတကလုာ်န့ၣ် ဒီးခးဝဲဒၣ်အစးနးကစီဒီလီၤ. သနာ်က့အပှ့ၤဝဲခဲခဲ14ဘ့ၣ်အသီန့ၣ် အပှ့ၤဝဲဒၣ်လၢ model လၢ technology လၢပှၤတ့ၢ်အီၤလၢအသီခဲခဲမ့ၢ်နီၤ, ဒီးအကန့ၢ်ဘၣ်ဝဲဒၣ်အလၢာ်တုၤလၢ2030ညါနီၤ, ဖးယံာ်ဖိညါ လၢကန့ၢ်ဘၣ်ဝဲဒၣ်12ဘ့ၣ်အဂီၢ်န့ၣ်မ့ၢ်နီၤ, ဒီးဖဲန့ၣ် ယတဲဝဲဒၣ်ဖဲအံၤ ကၠီၣ်တဲၣ်န့ၣ် အိၣ်ဝဲဒၣ်ဒီးအ defense ခံကထၢ လၢအသူဝဲဒၣ်တၢတကထၢန့ၣ် ကဘီယူၤ ခံကထၢန့ၣ် အသူဝဲဒၣ် defense လၢပကိးဝဲဒၣ် MICE နီၤ, နကထံၣ်ဝဲဒၣ်ဖဲအံၤ ယကမၤဒိၣ်ထီၣ်စဲးဖိ အဝဲမၤသးပိၢ်စၢ်ယဲၢ်သ့နီၤ, MICE န့ၣ် ပှၤဆီဝဲဒၣ်လၢကါလီၤဒုဒီးအိၣ်ဝဲဒၣ်ဒ်အံၤနီၤ, ဒီးအမ့ၢ်ဝဲဒၣ် France အတၢ်မ့ၢ်နီၤ, အကဲဝဲဒၣ် French အတၢ်, ဒီးတၢ်တရၢအံၤန့ၣ် ထံၣ်အကွဲးဝဲဒၣ်ဖဲန့ၣ် ထံၣ်အကဲဝဲဒၣ် French anti-air multi-target အအိၣ်စ့ၢ်ကီးဒီးအကျိအပူၤအမျီန့ၣ် multi တဘျုးမျီညါစ့ၢ်ကီးလၢဟးထီၣ်ဝဲဒၣ်, ဒီးနမ့ၢ်ကွၢ်ဒီးအပတီၢ်န့ၣ် ထီန့ၢ်ဒံးဝဲဒၣ်လၢမဟါ Cambodia ခးဝဲဒၣ် တရူးမ့ၢ်ဘၣ် အဝဲဒၣ် Soviet အတၢ်လၢညါ တရူးသူ Cambodia ခးဝဲဒၣ်ကိး သးပ့ၤနီၣ်မံၤစဲးဖိ အပတီၢ်ထီဒိၣ်မ့ၢ်နီၤ, သနာ်က့အဝဲခးတၢ်ဟီဒုးအကံလိဖုၣ်လီၤတၢ်ရ့ၣ်, အခးတၢ်တုၤလၢအဝဲအ range န့ၣ် 9ကံလိလီၤမ့ၢ်နီၤ, မ့ၢ်တဲလၢ 9ကံလိဟီဒုးတယံာ်ပသ့ဘၣ်, အဃိသတးန့ၣ် ဖဲမဟါကအု အဝဲသ့ၣ်ခးလိာ်သးဒီး Cambodia န့ၣ် အသူအါလၢကဘီယူၤန့ၣ် အတပီသူတၢ်တရံးဘၣ် နတနၢ်ဟူလၢတၢ်ကစီၣ်အပူၤတဲဝဲဘၣ်, ခီဖျိသးလၢတၢ်တခါအံၤန့ၣ် အ range ဖုၣ်မ့ၢ်နီၤ, အ range ဖုၣ်လၢခးတၢ်န့ၣ်တယံာ်ဘၣ်, နပျီလၢကဘီယူၤဒၣ် အိၣ်လၢအကီၢ်ခးကၠိလူၢ်န့ၣ်န့ၣ် အ့စ့လီၤမ့ၢ် နကခးဖဲလဲၣ်ဖဲလဲၣ်လဲၤ ဖျိတလံလီၤ, တၢ်မ့ၢ်သးခးဝဲလၢ limit လီၤ, အဝဲခးဝဲဒၣ်တခးသံတခးဆါဘၣ်ဝဲဒၣ် Cambodia ကမျၢၢ်ဖိနီတဂၤဘၣ် လၢယိၤပၤန့ၣ် ဘၣ်ဒိသံဒၣ်ဟီတဘျုးဂၤဒဲးအီၤနီၤ, အဝဲအံၤလၢကၠီၣ်တဲၣ်န့ၣ်သူဝဲဒၣ် defense ခံကလုာ် တၢကဘီယူၤ ခံန့ၣ်မ့ၢ်ဝဲဒၣ် ကိးဝဲဒၣ်လၢ အဝဲဒၣ် MICA တခါန့ၣ်လီၤ, multi target တခါ, ယကက့ၤကဒါက့ၤလၢ ယကက့ၤကဒါက့ၤလၢတၢ်ဂီၤမူနီၤ, ကဲ, အဝဲအံၤခါလၢပတဲလိာ်သးဝံၤလံနီၤ, ဖဲဖဲအံၤန့ၣ် ဖဲလါအီကူး 25သီအပူၤကွံာ်နီၤ, တၢ်အသီဒံးဘၣ်န့ၣ် အဝဲ Sweden အ defense minister ဒီးကၠီၣ်တဲၣ် defense minister ခဲခဲန့ၣ် ကၠီၣ်တဲၣ်ကီၢ်န့ၣ် သမူသကိးသ့ၣ် အဝဲ ထံရူၢ်ကီၢ်သဲးတဂ့ၤအါဘၣ်နီၤ. ဘၣ်မနုၤဃိလဲၣ် ကီၢ်ခိၣ်တဂၤန့ၣ် အပိာ်မုၣ်ညါ ဒီးအဝဲဘၣ်ဒီးတၢ်မူးတၢ်ရၢ်က့ၤဘျီ ခဲခဲဒီးအိၣ်ပာ်စၢၤလၢအကီၢ်ခိၣ်လၢကိတိာ်ခိၣ်လၢယၤကံလီၤမးနီၤ, အိၣ်ပာ်စၢၤကိတိာ်ခိၣ်လၢယၤကံလီၤ. သနာ်က့လၢမ့မ့ၢ်လၢခဲခဲအံၤဒီး ပကတဲန့ၣ်မးလၢ ဘၣ်ဃးလၢတၢ်ပှ့ၤတၢ်စုတၢ်ဝဲၤန့ၣ် ဘၣ်ဃးဒၣ်လၢသုးနီၤ, ဘၣ်ဃးလၢ defense သုးတၢ်ဒီသဒၢ ဘၣ်ဃးလၢ ဒ်လဲၣ်သုးဂ့ၢ်ဝီတခီပၤ ဘၣ်ဃးလၢပဒိၣ်ပၢပြးဘၣ်မးနီၤ. အခဲအံၤဒုဒီး ပကတဲန့ၣ်မးလၢပဒိၣ်ပၢပြးဒီးထံရူၢ်ကီၢ်သဲး အဖျၢၣ်သနာ်မ့ၢ်အိၣ်ဒါကယၢၤန့ၣ်နီၤ, လၢနက့ၤကွၢ်ဝဲဒၣ်လၢ ဘၣ်ဃးလၢသုးဂ့ၢ်ဝီဒီး အဝဲဒၣ်တၢ်ဒီသဒၢထံကီၢ်တၢ်ကပှ့ၤတၢ်စုတၢ်ဝဲၤန့ၣ် အဝဲသ့ၣ်အိၣ်ဖှိၣ်ဝဲဒၣ်လၢ cabinet န့ၣ် approve ဝဲဒၣ်လံ. Approve ဝဲဒၣ်အဃိန့ၣ် ဖဲ August 25 သီမဟါန့ၣ် ကၠီၣ်တဲၣ် defense minister လဲၤဝဲဒၣ်ဆူ Sweden အဝဲသ့ၣ် sign ဝဲဒၣ် contract, sign ဝဲဒၣ် contract န့ၣ် contract တမ့ၢ်ဝဲဒၣ်တခါထဲလၢအပှ့ၤကဘီယူၤဘၣ်နီၤ, အပှ့ၤကဘီယူၤဆံခံဘ့ၣ်ဒ်သိးပတဲန့ၣ် ကဲဝဲဒၣ် Gripen E ဒီး Gripen F နီၤ. Gripen နာ်က့န့ၣ် အအိၣ်တဘျုးကလုာ်ကဲ မူတကိးနီၤ, ကဘီယူၤန့ၣ် ပှၤတ့ဝဲဒ်သိးကါန့ၣ်မ့ၢ်အအိၣ်ဒၣ် မ့ၢ် model Y, model X မ့ၢ်မနုၤသ့ၣ်ညါဘၣ် ဒီးမ့မ့ၢ်လီၤ sorry ဒ်န့ၣ်အသိးန့ၣ်ဒီး အဝဲ ကၠီၣ်တဲၣ်န့ၣ် sign ဝဲဒၣ် contract ကဘီယူၤ 12 ဘ့ၣ် အတၢ်န့ၣ်ကလၢာ်ဝဲဒၣ်စ့အကကွဲၢ် 600,000 ဘျဲၣ်လၢ အကကွဲၢ် 600,000 ဘျဲၣ်လၢစ့ယိၤနီၤ တမ့ၢ် dollar ဘၣ်. ဒီးအိၣ်ဝဲဒၣ် three phase, three phase န့ၣ် တၢတဝီန့ၣ် ကန့ၢ်ဘၣ်ဝဲဒၣ်လွံၢ်ဘ့ၣ် ဒီးအဝဲဟ့ၣ်လီၤဝဲဒၣ်စ့န့ၣ် အကကွဲၢ် 109,500 ဘးနီၤ. အကကွဲၢ် 109,500 ဘး တၢတဝီ အန့ၣ် phase one လၢကဘီယူၤလွံၢ်ဘ့ၣ် ဒီး ကဟဲဒီး phase two ကဘီယူၤလွံၢ်ဘ့ၣ်, phase three ကဘီယူၤလွံၢ်ဘ့ၣ်, အတၢ်ခဲလၢာ်ခဲဆ့ကဲဝဲဒၣ် 15 ဘ့ၣ်အဃိန့ၣ် မ့ၢ်ပာ်ဖှိၣ်ခဲလၢာ်ခဲဆ့န့ၣ် ကလီၤကလၢာ်ဝဲဒၣ်စ့ယိၤအကကွဲၢ် 600,000 ဘျဲၣ် လၢကန့ၢ်ဝဲဒၣ်ကဘီယူၤ 12 ဘ့ၣ် အကတၢၢ်ဝဲဒၣ်လၢ 2030 န့ၣ် ပှၤကဘၣ်ဆှၢန့ၢ်ကဘီယူၤ 12 ဘ့ၣ်လၢအပှဲၤပှဲၤန့ၣ်လီၤ. Sorry နီၤ, အဝဲ အဃိသတးန့ၣ်ဒီး ဖဲအံၤန့ၣ်နီၤ ပကတဲဝဲဒၣ် ဖဲလၢတၢ်ကစီၣ်ဟူထီၣ်သါလီၤဝဲဒၣ်လၢ ယိၤလဲၤလံနီၤ, ကၠီၣ်တဲၣ်လဲၤလံလၢ Sweden ဒီး ဆဲးလီၤဝဲဒၣ် contract လံ, ပှ့ၤဝဲဒၣ်ကဘီယူၤ 12 ဘ့ၣ်လံ, ဝံၤလံနီၤ, ခဲကဲန့ၣ် အိၣ်လၢဘၣ်အိၣ်ခိးကလီၤ, စ့န့ၣ်က့ ဘၣ်ဟ့ၣ်ဝဲဒၣ်သၢဝီနီၤ, ဘၣ်မနုၤဃိလဲၣ် ပကဆှၢနီၣ်သၢဝီအဃိန့ၣ် ဖဲန့ၣ် Cambodia, Cambodia တခီပၤ ဟူစ့ကနၣ် Cambodia ကတြၢဒီးလံနီၤ, Cambodia တဲ တဝဲ နထံၣ်အီၤတဝဲ ယိၤဟဲခးတၢ်လၢသးကီၢ်လၢကဘီယူၤနီၤ, ယိၤန့ၣ် မၤကမၣ်ဝဲဒၣ်ထံကီၢ်တဘ့ၣ်ဘ့ၣ်တၢ်သိၣ်တၢ်သီမနုၤမတၤနီၤ, သုလဲၤဆါတၢ်လၢကဘီယူၤ ကဟဲခးသးကဲကဲကဲန့ၣ်နီၤ, ဒီးဖဲန့ၣ် ပှ့ၤဝံၤလံဒီး sign contract ဝံၤလံဒီး တၢ်ကစီၣ်ဟူထီၣ်သါလီၤလံ လဲၤဘၣ်လီၤထံဖိကီၢ်ဖိကမျၢၢ်နာ်က့န့ၣ် ဘၣ်ယိၣ်ဒီးတၢ်က့ၤနီၤ, ဒီးကဲလီၤဟီလီၤ, သုပှ့ၤကဘီယူၤဒီးလံဒီး ပှ့ၤန့ၣ်ခးဒီးတန့ၢ်ပှ့ၤမးလီၤလၢက့ၤ, တၢ်လၢ အဝဲ ပှၤတၢ်ဘၣ်တမုာ်အီၣ်ယၤ, ယတဲဒၣ်စ့က့ၤ sorry လီၤဒီး ဝံသးစူၤလီၤ, တၢ်လၢကၠီၣ်တဲၣ်ဒီးခမ့ၢ်န့ၣ် အတလီၤဂာ်လိာ်သးဘၣ်အိၣ်တခါ ယကတဲဘၣ်သုနီၤ, အဝဲ တၢ်လၢ Cambodia န့ၣ် အစ့တအိၣ်လၢအကပှ့ၤကဘီယူၤဘၣ်, အစ့တအိၣ်လၢအကပှ့ၤဝဲဒၣ် ဒ်လဲၣ် အစ့တအိၣ်လၢကပှ့ၤဝဲဒၣ်ကဘီဒုးသုး ကဘီထံဒုးသုး နီတမံၤနီတမံၤစ့ၢ်ကီး တၢ်အိၣ်နီတမံၤဘၣ် မ့ၢ်တဲန့ၣ်မ့ၢ်နီၤ, ဒီး အဝဲပကတဲလဲၣ် တဘျီလၢ်လၢ်လၢ ဟူစ့မ့ၢ်ဂ့ၤ အဝဲဒၣ် ဟူမၤန့ၣ်နီၤ ကိတိာ်ခိၣ်လၢအကဲ Cambodia တဘျီလၢ်လၢ် အဝဲသ့ၣ်မ့ၢ် post လီၤဝဲဒၣ် မ့ၢ်တဲတၢ်ကစီၣ်မ့ၢ်ဟူထီၣ်သါလီၤဝဲဒၣ် အိ ပကပှ့ၤကဘီယူၤလီၤ ပကလဲၤပှ့ၤ Sweden တၢ် မ့ၢ်ပကလဲၤပှ့ၤ France တၢ် ပကလဲၤပှ့ၤတရူးတၢ်, အဝဲသ့ၣ်ထံဖိကီၢ်ဖိကမျၢၢ်န့ၣ် သးခုမးနီၤ, အန့ၣ်ဃီဒုး အကီၢ်ခိၣ်ပှ့ၤန့ၢ်တန့ၢ်ဘၣ်နီၤ, အဝဲအကိတိာ်ခိၣ်အခိၣ်နၢ်ပှ့ၤန့ၢ်တန့ၢ်ဘၣ်, အဝဲသ့ၣ်သးခုဒိၣ်မး, သးခုဒီးအဝဲန့ၣ် အဝဲသ့ၣ်မ့ၢ် post တၢ်ဂ့ၢ်ကဲကဲတခါတခါနီၤ ပှၤလၢပှၤ share ပှၤကွၢ်ဒီဒူၣ်ဒီထၢ ပတုၤလၢအကိတိာ်ခိၣ် အကစီၤပၤတုၤလၢအကမျၢၢ်ဖိန့ၣ် အဝဲသ့ၣ်န့ၣ် အဲၣ်ဝဲဒၣ်တၢ်ကဲကဲန့ၣ်မ့ၢ်နီၤ, ဟူမးနီၤ, ကပှ့ၤမနုၤကပှ့ၤမတၤလဲၣ် အဝဲသ့ၣ်သးခုဒိၣ်မးကမျၢၢ်ဖိ အတဒ်သိးယိၤဘၣ်, တၢ်လၢယိၤန့ၣ် အတကဲန့ၣ်ဘၣ်နီၤ, ကၠီၣ်တဲၣ်န့ၣ် မ့ၢ်ဘၣ်တဲန့ၣ် အတၢ်ကိညၢ်လီၤဖဲ အဝဲခးလိာ်သးဒီး Cambodia မဟါလီၤနီၤ, အဝဲသ့ၣ်ကရီ cabinet အိၣ်ဖှိၣ်တဲသကိးဒၣ်န့ၣ် ကမျၢၢ်ဖိန့ၣ် တသီၣ်တသဲအါလၢၤဘၣ် လၢအပူၤကွံာ်နီၤ, သုမ့ၢ်သနာ်က့လၢအပူၤကွံာ် အဝဲသ့ၣ်လဲၤပှ့ၤဝဲဒၣ် submarine ကဘီထံလာ်တဘ့ၣ် ဖဲန့ၣ်န့ၣ်နီၤ ကထြူးညါနီၤ ကမျၢၢ်ဖိကိးပသူ ဘၣ်မနုၤလဲၣ် ရၣ်စ့ဒီဒူၣ်ဒီထၢမ့ၢ်ဧါ ထံကီၢ်စ့ တၢ်ခိတၢ်သွဲစ့ သုဟးပှ့ၤတၢ်မနုၤမတၤ ဒီးတမ့ၢ်လၢတလိၣ်လၢကဘၣ်ဒုးလိာ်သးန့ၣ်နီတဂၤဘၣ်မ့ၢ်ဧါ, ဒီးကပှ့ၤမနုၤကပှ့ၤမတၤတဘျီဘျီန့ၣ်မ့ၢ် ထံဖိကီၢ်ဖိန့ၣ် ကိးပသူကဒုးကဒ့ၣ်တၢ်မ့ၢ် တဒ်သိး Cambodia ဘၣ်, Cambodia န့ၣ် မ့ၢ်နၢ်ဟူထီၣ်လၢအကီၢ်ခိၣ်ကပှ့ၤတၢ်မ့ၢ် အဝဲသ့ၣ်သးခုဒၣ်န့ၣ် တၢ်ပှ့ၤနီတန့ၢ်ဘၣ်, ဒီးလၢတဒူၣ်ဟီဒ်န့ၣ် အဝဲပှၤမ့ၢ်သးကပှ့ၤထီၣ်ကဘီယူၤတဘ့ၣ်ဘၣ်တဲအါဒီး အဝဲသ့ၣ်န့ၣ် ကမျၢၢ်ဖိထီဒါစီဒီးပၠးကိးပသူပှၤတဲလၢကဲကဲန့ၣ်မ့ၢ်နီၤ ဘၣ်ဆၣ်န့ၣ် စးထီၣ်ဖဲအဝဲခးလိာ်သး Cambodia ဝံၤဘျီဒီး အကပှ့ၤမနုၤပှ့ၤမတၤန့ၣ် တၢ်တသီၣ်တသဲအါလၢၤဘၣ်. အကိညါဖးဒိၣ်ညါ အဝဲန့ၣ် အတၢ်လီၤဆီလၢ ခမ့ၣ်နီၤ ကၠီၣ်တဲၣ်ခံခါန့ၣ် အတဒ်သိးလၢၤဘၣ် ကမျၢၢ်ဖိ ပတဲဝဲဒၣ်လၢကမျၢၢ်ဖိမ့ၢ်နီၤ ဒီးအကိညါထီၣ်ခဲခဲအံၤ သနာ်က့ခဲခဲ ပကတဲဝဲဒၣ်လၢ ဝီအဝဲအံၤနီၤ ဘၣ်မနုၤအဃိလၢ အဝဲ ကၠီၣ်တဲၣ်န့ၣ်နီၤ အကဘၣ်ပှ့ၤဝဲဒၣ်ကဘီယူၤ12ဘ့ၣ်လၢအသီ အခီၣ်ထံးခါဒ်သိးပတဲန့ၣ်နီၤ အဝဲလီၢ်ကီၢ်ဝဲဒၣ်အမဲရကၤကဘီယူၤ F-35, F-35 အမဲရကၤတဆါန့ၢ်အီၤဘၣ် F-35 န့ၣ် အမဲရကၤ တဆါကြီန့ၢ်ပှၤညီဘၣ်နီၤ ဘၣ်မနုၤအဃိလဲၣ် တၢ်လၢ F-35 န့ၣ် အဝဲအ security အတၢ်ဘံၣ်တၢ်ဘၢအိၣ်အါမးလၢပှၤကီၢ်တဘ့ၣ်ဘ့ၣ်လၢမ့ၢ်န့ၢ်ဘၣ်လံမ့ၢ်နီၤ ဒီးတၢ်လီၢ်လၢ ကဆါကီၢ်တဘ့ၣ်လၢအကဆါန့ၢ်ဝဲဒၣ်န့ၣ် မ့ၢ်အပူၤဖျဲးယၤ အတၢ်ဂ့ၢ်တၢ်ကျိၤ အတၢ်ခူသူၣ်ဘျီန့ၣ် တၢ်လီၢ်တၢ်ကျဲ တၢ်ဘံၣ်တၢ်ဘၢ အဃိန့ၣ် ထံၣ်ဝဲဒၣ်လၢယိၤကီၢ်န့ၣ်တကြၢးဘၣ် အဃိန့ၣ် ဃ့ပှ့ၤဝဲဒၣ်တန့ၢ်ဘၣ် အဝဲဒၣ်အမဲရကၤတဆါန့ၢ်အီၤဘၣ်နီၤ ဒီးဘၣ်မနုၤလၢ F-16 အီၤဒီးတၢ်အိၣ်လံက့ ဒီး တဆါန့ၢ်အဘၣ်ဘျီဒီး အမဲရကၤတဲအီၤပှ့ၤလၢ F-16 မ့မ့ၢ်အပှ့ၤလၢ F-15 သနာ်က့ အဝဲတလီၢ်ကီဝဲယံၢ်ဘၣ် ယိၤန့ၣ်နီၤ 15 16ကျဲန့ၣ် တလီၢ်ကီဝဲယံၢ်ဘၣ် မနုၤအဃိလဲၣ် တၢ်အလီၢ်ကီဝဲလၢတၢ်အပီၢ်ထီၣ်သီယံၢ်မ့ၢ်နီၤ ဒီးတၢ်16န့ၣ် အတၢ်အိၣ်ပာ်စၢၤတနီၤလံ သနာ်က့လၢအကဲဝဲဒၣ် Air Force Cobra 102 အအိၣ်ဝဲဒၣ်လၢ Cobra မ့ၢ်နီၤ Cobra န့ၣ် အကဲဝဲဒၣ် ယိၤကၠီၣ်တဲၣ်အသုး ပကိးယဲလဲၣ် အဝဲ အသုး တဖှဲးမ့ၢ်နီၤ လၢအဝဲ ကဘီယူၤအဖှဲးစံယါန့ၣ်မ့ၢ်နီၤ အအိၣ်ဝဲဒၣ်ဒီးကဘီယူၤ F-16 လၢ အတၢ်န့ၣ် အသူဝဲဒၣ်အိၣ်အနံၣ်40ဘျဲၣ်ထီၣ်လံ မ့ၢ်တဲန့ၣ် အလီၢ်လံၤထီၣ်အဖီဃးထီၣ်လံ ဒီးကဘၣ်အိၣ်ဘှံးအိၣ်သါလံမ့ၢ်နီၤ အဃိန့ၣ်ဒီး အဝဲကဘၣ် replace က့ၤဝဲဒၣ်ကဘီယူၤအသီ12ဘ့ၣ်အံၤန့ၣ် ဒ်သိးပတဲန့ၣ် ဟးဆှီဖ့ ဟးဆှီဖ့ မ့ၢ်တရူးတၢ်တကိးကးဘၣ်နီၤ အဝဲလဲၤစ့ၣ်ဝင်စားဒီးလဲၤစဲးဘၣ်ဝဲဒၣ်လၢ Sweden ဘၣ်မနုၤဃိလဲၣ် အပှ့ၤဘူး Sweden ဒၣ်လၢအပူၤကွံာ်လံ အဝဲရ့လိာ်မုာ်လိာ်သးဖီၣ်လီၤစုဒီး Sweden န့ၣ် လဲၤတမ့ၢ်တၢ်အသီသီခဲဘၣ်လၢညါလံလံ အပူၤကွံာ်နံၣ်10ဘျဲၣ်န့ၣ် အပှ့ၤဝဲဒၣ် Sweden အကဘီယူၤဝံၤလံ အဃိဒီးအသ့ၣ်ညါဘၣ်ဝဲဒီးအသူဘၣ်ဝဲအခးဘၣ်ဝဲဘူးကတၢၢ်ဒီး Cambodia မးန့ၣ် အတယာ်ဘၣ်မ့ၢ်နီၤ တၢ်အံၤမ့ၢ်တၢ်လၢအကြၢးဒီးယၤဒီးအပှ့ၤဟီဒုဒီးမၤသးကိးညါန့ၣ် F-16 လၢအမဲရကၤတၢ်တစဲး ဒီးသူဘၣ်ဝဲခးဘၣ်ဝဲဒီး အတၢ်ပတဲလဲၣ် လၢအဝဲသ့ၣ်အဂီၢ်န့ၣ်ဟီဒုဒီး အပတီၢ်ဟီဒုန့ၣ် တၢ်လီၤဆီဘၣ်မ့ၢ်နီၤ အ quality ဟီန့ၣ် အတၢ်တလီၤဆီဒိၣ်ဒိၣ်ဘၣ်အဃိသတးန့ၣ်ဒီး မၤလဲၤမၤက့ၤဒီး အဝဲဃုထၢဝဲဒၣ်လၢ Sweden ကဘီယူၤ12ဘ့ၣ်အံၤန့ၣ်လီၤ. အဝဲလၢက replace က့ၤဝဲဒၣ် အသုးကလံၤလၢအအိၣ်ဝဲဒၣ်လၢ Cobra လၢအကိးဝဲဒၣ်သုးကျိၤဟးသုးဖှဲးအီၤသ့ၣ်ညါဘၣ် 102အံၤန့ၣ်လီၤ. ဒီးဖဲလၢအဝဲသ့ၣ်လဲၤ sign မံၤန့ၣ် ကဲလၢအပူၤကွံာ်အနံၣ်10ဘျဲၣ်န့ၣ် ဒ်သိးပတဲန့ၣ်နီၤ ယိၤန့ၣ် အလဲၤပှ့ၤဝဲဒၣ်ကဘီယူၤလၢ Sweden အတၢ်န့ၣ် ဖဲန့ၣ်ဆၢကတီၢ်န့ၣ် ပှ့ၤကဘီယူၤဒီးပှ့ၤကဘီယူၤလီၤ က့လၢာ်လီၤနီၤ တၢ်မနုၤမးတဟဲက့ၤဘၣ်. လၢတၢ်ဂ့ၢ်ကဲန့ၣ်အဃိန့ၣ် ဒ်သိးပတဲန့ၣ် ကၠီၣ်တဲၣ်ကမျၢၢ်ဖိန့ၣ် အဝဲမ့ၢ်ဘၣ်ဃးလၢတၢ်ပှ့ၤတၢ်စုကဝဲၤလၢအပှ့ၤဒိၣ်န့ၣ် အဝဲကမျၢၢ်ဖိန့ၣ် ပဒုးပဒ့ၣ်တၢ်ဆူၣ်မး ဒီးမၤတဘၣ်ဘၣ်နီၤ မ့မ့ၢ်လၢအပူၤကွံာ်န့ၣ် ပဟဲတၢ်ဒိဒ်သိး Malaysia Singapore န့ၣ် အဝဲသ့ၣ်န့ၣ် ပှ့ၤဝဲဒၣ်တၢ်စုတၢ်ဝဲၤပှ့ၤကဘီယူၤန့ၣ် အပှ့ၤကဘီယူၤမ့ၢ်ဂ့ၤ အပှ့ၤတၢ်စုတၢ်ဝဲၤတခါခါဒီး ကီၢ်တဘ့ၣ်ဘ့ၣ်လၢအဝဲသ့ၣ်လဲၤပှ့ၤဝဲဒၣ်န့ၣ် ပကိးဝဲဒၣ်လၢ အဝဲဒၣ် smart buying မ့ၢ်နီၤ အပှ့ၤဒၣ်လၢ smart way နီၤ လၢ smart ဒိၣ်မး smart စံးတၢ်န့ၣ် ကဲယလဲၤပှ့ၤနကဘီယူၤ အဝဲအဃိန့ၣ် နန့ၢ်ဘၣ်က့ ဘီန့ၣ်န့ၣ် နဲန့ၣ် နကဘၣ်ဟဲမၤ do something မ့ၢ်နီၤ စံးတၢ်န့ၣ် win win နီၤ ခံကပၤလၢာ်န့ၣ် win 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 ကဲန့ၣ်မ့ၢ်နီၤ တမ့ၢ်လၢပှ့ၤဒီးပှ့ၤတခီတၢၤ နတဟဲမၤစၢၤယၤတၢ်မံၤတသ့ဘၣ်. အဃိသတးန့ၣ်ဒီး အညီနုၢ်န့ၣ် အပူၤကွံာ်နံၣ်30 40လၢန့ၣ် Malaysia န့ၣ် အမၤဝဲကဲကဲန့ၣ် ဒီး Singapore နာ်က့န့ၣ် အမၤဝဲဒၣ်ကဲကဲန့ၣ် သနာ်က့ ယိၤန့ၣ်အီၤဒီးဟူးထီၣ်လၢခဲခဲနီၤ ဟူးထီၣ်နာ်က့ဒီး မ့ၢ်တဲလၢပှၤလီၢ်ခံဒီးပှၤလီၢ်ခံသနာ်က့ဒီး မ့ၢ်တဲလီၢ်ခံနာ်က့ဒီး တစဲးခံပသ့ဒံးဘၣ် တၢ်ဆၢကတီၢ်အိၣ်ဒံးမ့ၢ်နီၤ ဒီးမၤဝဲဒၣ်ဒ်လဲၣ်နီၤ အပူၤကွံာ်အနံၣ်10ဘျဲၣ်န့ၣ် အဝဲလဲၤပှ့ၤဝဲဒၣ် Sweden ကဘီယူၤန့ၣ် အိၣ်ဒၣ်လၢအ contract လၢကဘီယူၤတခါလီၤ. ဒီးတၢ်ဂုၤတၢ်ဂၤတအိၣ်နီတမံၤဘၣ်. ဒီးဖဲဖဲန့ၣ် ဘၣ်ဆၣ်သနာ်က့န့ၣ်နီၤ Sweden ဟီဒ်န့ၣ် ပကတဲလဲၣ် အသူၣ်အိၣ်သးအိၣ်ဝဲဒၣ်ကၠီၣ်တဲၣ်န့ၣ်ဒီး တဲဝဲဒၣ်ဒ်အံၤနီၤ တၢ်ခါဒ်တမ့ၢ် contract ဘၣ် အိၣ်ဒၣ်လၢတဲဝဲဒၣ်လၢမၢလီၤတဖဲဝဲဒၣ်ယိၤအခံန့ၣ်လၢ ယကမၤစၢၤနၤလၢနထံနကီၢ်မုၢ်ကျိၤဝဲၤကွာ်မ့ၢ်နီၤ ခီပညီနထံဖိကီၢ်ဖိကမျၢၢ်တၢ်မၤကအိၣ်အဂီၢ်န့ၣ်နီၤ တၢ်ယိၤကီၢ်ဟီဒ်ဒီးလၢညါနာ်က့ အနါကလီၤနီၤ အဖီခိၣ်န့ၣ်ဒီး လဲၤဂုာ်ကျဲးစၢး Sweden နီၤ ဖဲဖဲန့ၣ် ဂုာ်ကျဲးစၢးကတိၤန့ၢ်ဝဲဒၣ်ဒီး company ဒ်သိးလၢ ပဟ့ၣ်တၢ်ဒိ ဟ့ၣ်တၢ်ဒိဘၣ်အနီၢ်ကီၢ်လီၤ ဒ်သိး IKEA နီၤ တၢ်လၢ IKEA န့ၣ် အကဲဝဲဒၣ်ဘၣ်ဃးလၢဆဲးလၢပှၤတ့ဆါဝဲဒၣ်ဟံၣ်တၢ်ပီးတၢ်လီမနုၤမတၤမ့ၢ်နီၤ ဒီးဒ်သိးပကိးဝဲဒၣ် H&M နီၤ တၢ်ကူတၢ်ကၤဆ့ကၤသ့ၣ်တဖၣ်န့ၣ်နီၤ အဝဲသ့ၣ်ဟးဂုာ်ကျဲးစၢးကျဲၤန့ၢ်ဝဲဒၣ်ဒ်သိးလၢကဟဲဆီလီၤဝဲဒၣ်အ company ကဟဲဆီလီၤဝဲဒၣ်အဆဲးလၢကၠီၣ်တဲၣ်ပူၤ အဃိန့ၣ်လၢလီၢ်ခံန့ၣ် တၢ်သ့ၣ်တဖၣ်န့ၣ် ပတဲဝဲဒၣ်ဒ်သိးစဲသ့ၣ်တဖၣ်အံၤမ့ၢ်နီၤ အဝဲဟဲဝဲနုာ်လီၤဝဲဒၣ်ဆူကၠီၣ်တဲၣ်ကီၢ်ပူၤနီၤ ဒီးဒ်သိးပတဲန့ၣ် company မ့ၢ်ဟဲဝဲလီၤ အဝဲဆဲသ့ၣ်မ့ၢ်ဟဲဝဲနုာ်လီၤလၢ နကီၢ်ပူၤဘျီဒ်န့ၣ် ပှၤမၤတၢ်ဖိနာ်က့န့ၣ် အကလိၣ်ဘၣ်ဝဲဒီးဖဲဖဲန့ၣ် ပှၤကမျၢၢ်ဖိကၠီၣ်တဲၣ်ဖိနာ်က့န့ၣ် ကဒိးန့ၢ်ဘၣ်တၢ်ဖံးတၢ်မၤနီၤ တၢ်ဖံးတၢ်မၤကအိၣ်ထီၣ်ဝဲဒၣ်န့ၣ်လၢအပူၤကွံာ် ဖဲန့ၣ်ဆၢကတီၢ်ဒ်န့ၣ် ယိၤဟီန့ၣ် တစိတ်ဝင်စားတၢ်ဒ်သိးပတဲ win win smart buying ဘၣ်နီၤ ဒီးနတဲမ့ၢ်ဂ့ၤတဂ့ၤမ့ၢ် နတဲန့ၢ်ယၤမ့ၢ်န့ၢ်ယၤတဂ့ၤလီၤ အဝဲမၤကဲန့ၣ် ဘၣ်ဆၣ်နာ်က့တဝီညါဒီးတမ့ၢ်ကဲန့ၣ်လၢၤဘၣ် တဝီညါဒ်န့ၣ် တဲဝဲဒၣ်လၢ ကဲ အဝဲ contract ယပှ့ၤနကဘီယူၤ နဲနာ်က့န့ၣ် နကဘၣ် contract ယၤ နကဘၣ်မၤန့ၢ်ယၤတၢ်တမံၤမံၤန့ၣ် အဝဲသ့ၣ်ဘၣ်ဆဲးမံၤခဲလၢာ်လီၤနီၤ တမ့ၢ်လၢတဲလၢထးခိၣ်ယိယိလၢၤဘၣ် တမ့ၢ်လၢတဲထးခိၣ်ယိယိလၢၤဘၣ်ဒီး ကဘၣ်ဆဲးမံၤခဲလၢာ်လီၤ. ဒီးဖဲဖဲအံၤဝံၤအလီၢ်ခံန့ၣ် ပှ့ၤကဘီယူၤ sign contract ဝံၤလံ ဒီး contract အသီတခါတခါတခါအိၣ်ဒံးဒီဒူၣ်ဒီထၢဒံး လၢ Sweden န့ၣ် ကကွၢ်ထွဲဝဲဒၣ် အက train ဝဲဒၣ် တၢ်လၢပှၤလဲၤပှ့ၤနကဘီယူၤန့ၣ် နကဘၣ် train ပှၤညီမ့ၢ်နီၤ ဘၣ်မနုၤလဲၣ် package လၢနပှ့ၤန့ၣ် ပၣ်ဃုာ်လၢကၠီလံတၢ်ကွၢ်ထွဲ တၢ် train ဝဲဒၣ်ပှၤဒီလိကဘီယူၤမနုၤမတၤခဲလၢာ်ခဲဆ့ technology န့ၣ် အဝဲပၣ်လၢကၠီလံမ့ၢ်နီၤ လၢနပှ့ၤဝဲဒၣ် package အဃိန့ၣ် ဒီးဖဲဖဲန့ၣ် အဝဲဒၣ် ပတဲလဲၣ် ဒီးဖဲဖဲန့ၣ် Sweden လၢတခီပၤန့ၣ် လၢ Sweden တခီပၤန့ၣ် အဝဲ contract ဝဲဒၣ်ဒီးကၠီၣ်တဲၣ်န့ၣ်လၢခဲခဲန့ၣ် ကဟဲကၠီၣ်ဝဲဒၣ် company တဘျုးဖျၢၣ်ညါ ကဟဲဆီလီၤဝဲဒၣ်ဆူ ကၠီၣ်တဲၣ်ကီၢ်မ့ၢ်နီၤ ကဟဲဆီလီၤန့ၢ်ဝဲဒၣ် solar company ကဟဲတ့ထီၣ် company ဒ်သိးလၢ factory မ့ၢ်နီၤ ကဟဲတ့ထီၣ် ကဆါဖဲကၠီၣ်တဲၣ်ကီၢ်န့ၣ်လီၤ. ဒီး solar တခါအံၤ တမ့ၢ် solar လၢပသ့ၣ်ညါဒ်သိးလၢမုၢ်ဆ့ၣ်မုၢ်ဂီၤ တရၢန့ၣ်ဘၣ်. ဒီးဘၣ်မနုၤလဲၣ် Sweden န့ၣ် အကဲထံကီၢ်လၢအလဲၤထီၣ်လဲၤထီလၢ technology က့ အဝဲသ့ၣ်တ့ထီၣ်ဝဲဒၣ် solar ဘျါလၢအသီလၢ ပကတဲလၢအဂ့ၤဒိၣ်မး ပမ့ၢ်တဲလၢပီၢ်လီၢ်ခံတၢၢ်န့ၣ် အဂ့ၤဒိၣ်မးလၢ အတအိၣ်ဒံးဘၣ်လၢကၠီၣ်တဲၣ်ကီၢ်မ့ၢ်နီၤ အဃိန့ၣ် ကဟဲဆီလီၤန့ၢ်ဝဲဒၣ် company ဒီးဖဲဖဲန့ၣ် အဝဲပှၤမၤတၢ်ဖိန့ၣ် ကန့ၢ်ဘၣ် ကမျၢၢ်ဖိန့ၣ် ကန့ၢ်ဘၣ်တၢ်မၤနီၤ ဒီးအိၣ်ဒံးဒီဒူၣ်ဒံးလၢအဂုၤအဂၤဒ်သိး ဘၣ်ဃးလၢ technology ဘၣ်ဃးလၢ AI ဒီး အတဲဝဲဒၣ်အိၣ်တခါဒံးလၢမနုၤလဲၣ် ကဟဲကၠီၣ်န့ၢ်ဝဲဒၣ် company အမျိုးမျိုး ဒ်သိးလၢ တဘျုးဖျၢၣ်ညါလၢအဝဲဒၣ်ကၠီၣ်တဲၣ်ကမျၢၢ်ဖိကန့ၢ်ဘၣ်က့ၤတၢ်မၤ ဒီးတဲဝဲဒၣ်ဒ်အံၤနီၤ ဖဲတၢ်တဝီညါအံၤလၢယိၤအလဲၤပှ့ၤဝဲဒၣ်ကဘီယူၤ 12 ဘ့ၣ်လၢ Sweden sign contract အံၤန့ၣ် ကလၢၤဝဲဒၣ်ယိၤက့အကကွဲၢ်60000 ဘျဲၣ်အံၤန့ၣ် ဝံၤအလီၢ်ခံန့ၣ် စ့သ့ၣ်တဖၣ်န့ၣ် တဆူဘၣ်စံးတၢ်န့ၣ် အဝဲဒၣ် Sweden အၢၣ်လီၤအီၤ ဆဲးလီၤမံၤဆဲးလီၤသးလၢကဟဲက့ၤကၠီၣ်န့ၢ်ဝဲဒၣ် economy ယိၤအမုၢ်ကျိၤဝဲၤကွာ် အစံးဘှါယ့လၢ ကလဲၤထီၣ်မ့ၢ်နီၤ စံးဘှါယ့ကဂဲၤထီၣ်တုၤဒၣ်လဲာ်လၢယိၤန့ၣ် ကန့ၢ်ကဒါက့ၤဝဲဒၣ်စ့န့ၣ် အကကွဲၢ်တကလီၢ်ဘျဲၣ် အကကွဲၢ်တကလီၢ်ဘျဲၣ်န့ၣ် ကဲဝဲဒၣ်113မ့ၢ်နီၤ တဲဝဲဒၣ် 130% စံးတၢ်န့ၣ် ခဲခဲအံၤန့ၣ် အဝဲ အစ့လၢအလဲၤပှ့ၤဝဲဒၣ်အကကွဲၢ်60000 ဘျဲၣ်ဘးအံၤန့ၣ် အဝဲဒၣ် Sweden န့ၣ် အၢၣ်လီၤအီၤ လၢကဟဲမၤန့ၢ်ဝဲဒၣ်အစံးဘှါယ့ ကဟဲဆီလီၤဝဲဒၣ်အ factory အ company ဒီဒူၣ်ဒီထၢဘၣ်ဃးလၢကသံၣ်ကသီဘၣ် ကအိၣ်ဒီဒူၣ်ညါလၢယိၤန့ၣ် ကန့ၢ်ဘၣ်က့ၤဝဲဒၣ်စ့လၢခီပညီတၢ်ဟဲနုာ်လၢမုၢ်ကျိၤဝဲၤကွာ်တခီပၤန့ၣ် အကကွဲၢ်တကလီၢ်ဘျဲၣ်န့ၣ်လီၤ. အဃိန့ၣ်ကဲ ဃုကလးဘျဲၣ်န့ၣ် ခီပညီနမၠးတခီနနလီၤမ့ၢ်နီၤ အဝဲအံၤဟီဒုဒီး အဲၣ်ဒိးတဲဝဲဒၣ်လၢအပူၤကွံာ်န့ၣ် ယိၤတမၤဝဲနီတဘျီဘၣ် တၢ်ကဲန့ၣ်နီၤ ဒ်သိးပတဲန့ၣ် ပှ့ၤဒီးပှ့ၤကဲန့ၣ်လီၤ ထံဖိကီၢ်ဖိကဒူးကဒ့ၣ်ဒၣ်ဒီးကနၣ်ဝဲကဲန့ၣ်လီၤနီၤ ဖြည့်ရှင်းကဲန့ၣ်လီၤ ခဲခဲအံၤမးဒီး အဝဲစးထီၣ်ကွၢ်လိဝဲဒၣ် Malaysia ဒီး Singapore အဝဲဘၣ်မနုၤဃိလဲၣ် Sweden န့ၣ် ဘၣ်သူၣ်ဘၣ်သးဝဲဒၣ်ကၠီၣ်တဲၣ်ဒိၣ်မးနီၤ ဘၣ်မနုၤဃိလဲၣ် ကဘီယူၤလၢအပှ့ၤဝဲလၢအပူၤကွံာ်ခးတၢ်နာ်က့န့ၣ် တမ့ၢ်လၢအမၤကမၣ်ဝဲဒၣ် ထံကီၢ်တဘ့ၣ်ဘ့ၣ်တၢ်သိၣ်တၢ်သီဟးခးသံနါစိၤတၢ်ဘၣ် Sweden ထံၣ်ပှဲၤမဲာ်လီၤ. အဃိန့ၣ်ဒီး တၢ်ရ့လိာ်မုာ်လိာ်သးလၢအဂ့ၤဒိၣ်မးလၢ Sweden ဒီး အဝဲဒၣ် ကၠီၣ်တဲၣ်အဘၢၣ်စၢၤဒီး ဟူမၢန့ၣ်ဒီး ဟူစ့လၢကဲဝဲဒၣ် Cambodia န့ၣ် ထံၣ်ဝဲဒၣ်တၢ်တခါအံၤဒီး အဝဲသ့ၣ် jealous မ့ၢ်နီၤ သးတဂ့ၤဘၣ် ထံၣ်ဝဲဒၣ်ဒီးတဲဝဲဒၣ်ဒ်အံၤန့ၣ် ဒီးဖဲဖဲန့ၣ် တုၤဒၣ်လဲာ်လၢ အဝဲ Sweden အ defense အခိၣ်န့ၣ်နီၤ အဘၣ်ဟဲ ဖြည့်ရှင်းက့ၤဝဲဒၣ် စံးဒၣ်န့ၣ်ဒီး ပှၤလဲၤသံကွၢ်အီၤဒီးကၢ်လီၤ အဝဲနဆါန့ၢ်ယိၤကဘီယူၤ ဒီးယိၤန့ၣ် တၢ်ကစီၣ်တဲဝဲဒၣ်လၢယိၤန့ၣ် အလဲၤခးတၢ်ကဲကဲန့ၣ် ဒီးတဲဝဲဒၣ်လၢပသမံသမိးပူၤကၠီလံ ယိၤန့ၣ် အဝဲမ့ၢ်ကီၢ်တဘ့ၣ်လၢအကၠီၣ်တဲၣ်န့ၣ် ပာ်ကမၣ် ပာ်ကဲဝဲဒၣ် ထံကီၢ်တဘ့ၣ်တၢ်သိၣ်တၢ်သီလီၤ တသူနါစိၤတခးနါစိၤဒိၣ်ဘၣ်တၢ်ဘၣ် အဃိသတးဒီး ပထံၣ်လၢတၢ်ခဲလၢာ်န့ၣ် ဘၣ်ဝဲဒၣ်တၢ်သိၣ်တၢ်သီအဖိမံဝဲဒၣ် အဝဲဒၣ်တၢ်သိၣ်တၢ်သီအဃိသတးန့ၣ်ဒီး ပဆါန့ၢ်အီၤလီၤ. တမ့ၢ်ခဲခဲအံၤဘၣ် ဒီးပဆါန့ၢ်အီၤလၢညါလံၤလံၤန့ၣ်လီၤ. ဒီးဘၣ်လဲၣ်နီၤ Sweden န့ၣ် ဘၣ်လဲၤကနၣ်ဝဲဒၣ် Cambodia အကိတိာ်ခိၣ် ဟူစ့မ့ၢ်ဂ့ၤ ဟူမၢန့ၣ်မ့ၢ်ဂ့ၤ သးဘၣ်လဲၤကနၣ်အကလုၢ်ဒုး အခီပညီအိၣ်ဘၣ်မ့ၢ်နီၤ ထံကီၢ်လဲၤထီၣ်လဲၤထီဒီး ပှၤကမၤမနုၤ ပှၤမၤမတၤဒီး ပှၤဆၢတဲာ်တၢ်ဒုး ပှၤတယာ်ကဘၣ်ကဲလီၤမ့ၢ်နီၤ ဒီးခဲခဲအံၤဒုးန့ၣ် ဒ်သိးပတဲန့ၣ် အဝဲန့ၣ်မၤအသးကဲကဲန့ၣ်န့ၣ်လီၤ. ဒီးတဲဝဲဒၣ်ဒ်အံၤ တၢ်ကစီၣ်တဲဝဲဒၣ်အသိးနီၤ အမ့မ့ၢ်ဝဲဒၣ်ကၠီၣ်တဲၣ် win win လၢတၢ်စံၣ်စိၤတဲစိၤအပူၤန့ၣ် အပှ့ၤတၢ်စုတၢ်ဝဲၤလၢတမ့ၢ်ပှ့ၤခီလီလီဘၣ် လဲၤပှ့ၤခီလီၤလီၤဘၣ်နီၤ ပှ့ၤဝံၤလီၤဒီး ပှၤကဟဲမၤစၢၤခိၣ်ခံကဒါက့ၤအီၤ ပှၤကဟဲတ့ထီၣ်န့ၢ်အ good morning ပှၤကဟဲဆီလီၤနၤဖံတၢ်မၤဒီး ကလဲၤထီၣ်လဲၤထီဝဲဒၣ်န့ၣ်လီၤ. ဒီးမ့ၢ်တၢ်လၢအဂ့ၤကစီဒီန့ၣ်လီၤ. အဃိန့ၣ် ခဲခဲန့ၣ် မၤသးလၢကမျၢၢ်ဖိလၢကၠီၣ်တဲၣ်န့ၣ် ပဒူးပဒ့ၣ်တၢ်စှၤလီၤဖးဒိၣ်ညါ မ့ၢ်နၢ်ဟူဝဲဒၣ်ပဒိၣ်ပပှၢ် သုးခိၣ်သုးနၢ်ကပှ့ၤဝဲဒၣ်ကဘီယူၤမ့ၢ်ဂ့ၤ ကပှ့ၤဒၣ်မ့ၢ်ဂ့ၤန့ၣ် အတၢ်လီၤစှၤ အသီၣ်ဒီးအသီၣ်ဒံးဘၣ်န့ၣ် လီၤစှၤဖးဒိၣ် မ့ၢ်လၢညါန့ၣ်ကတြၢဒၣ် ယါလီၤသးဒီး Cambodia တဘျီလီၤဒီး ဒွးဝဲဘၣ်ဘျီဒီး တၢ်လိၣ်မနုၤတၢ်လိၣ်မတၤဒီး ဒွးဝဲဘၣ်လံမ့ၢ်နီၤ. အဝဲဒီးမ့ၢ်ဝဲဒၣ်တၢ်ရ့ဒိၣ်လၢဘၣ်ဒီသဒၢဝဲဒၣ်အထံအကီၢ်န့ၣ်လီၤ. ဒီးယကတဲထွဲဝဲဒၣ်ခံတစဲးဖိလၢ တၢ်တခါအံၤဒီး ယတဟဲကၠီၤဘၣ်တၢ်ဂီၤမးမ့ၢ်နီၤ ယကတဲယဲစဲးဖိလီၤ. တနံၤညါအံၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ယိၤသုးန့ၣ်နီၤ အဝဲသ့ၣ်လဲၤရှဲဝဲဒၣ် လဲၤချံဝဲဒၣ် လဲၤမၤဟီၣ်လာ်မ့ၣ်ပိၢ် လၢပှၤ Cambodia ဆဲးဃာ်န့ၣ်မ့ၢ်နီၤ အကိးဝဲဒၣ် ဒ်လဲၣ် ပစးတၢ်မၢခွါ တၢ်မၢထိ ယတတိၢ်နီၣ်တဘၣ်လၢၤဘၣ်. ဖဲဖဲန့ၣ် အဝဲ သုးဘၣ်ဒီးသီတဂၤလံ အဝဲဘၣ်ဒီးမ့ၣ်ပိၢ်သီတဂၤလံ ဒီးကဲဝဲဒၣ်ဃုဂၤတဂၤလံလၢ အဘၣ်ဝဲဒၣ်ဒီး Cambodia အမ့ၣ်ပိၢ်မ့ၢ်နီၤ. အဃိသတးန့ၣ်ဒီးတဝံၤဒံးဘၣ် မ့ၣ်ပိၢ်သ့ၣ်တဖၣ်န့ၣ် ဆဲးလီၤသးအါမး အဝဲသ့ၣ်လဲၤရှဲဝဲဒၣ်နာ်က့န့ၣ် ဆဲးန့ၢ်တနီၤ မ့ၣ်ပိၢ်တရၢန့ၣ် အသီလီၤ တမ့ၢ်အလီၢ်လံၤစ့ၢ်ကီးဘၣ်. အဃိသတးဒီး Cambodia န့ၣ် မ့ၢ်ဝဲဒၣ်ပှၤလၢအမၤကမၣ်ဝဲဒၣ် အဝဲဒၣ် Ottawa တၢ်အၢၣ်လီၤမ့ၢ်နီၤ အဝဲဒၣ် Ottawa တၢ်အၢၣ်လီၤအဃိန့ၣ် တဲဝဲဒၣ်ခဲမုၢ်ဆ့ၣ်ကအု ကၠီၣ်တဲၣ်တခီပၤ တီၣ်ထီၣ်ဝဲဒၣ်လံာ်လဲၢ်ဒီးကလဲၤထံၣ်လိာ်သးဒီး UN အခိၣ် ဒီးကတဲဝဲဒၣ်တၢ်ဂ့ၢ်တၢ်ကျိၤလၢအဝဲသ့ၣ် အ paper ပူၤန့ၣ် information အိၣ်ဝဲဒၣ်ဒီဒူၣ် လၢတၢ်အုၣ်ကီၤသးအိၣ်ဝဲဒၣ်ဒီဒူၣ်ဘၣ်ဃးလၢ Cambodia နီၤ ခမ့ၢ်အတၢ်ဟူးတၢ်ဂဲၤလၢထံဆၢကီၢ်ဆၢတၢ်ဆဲးလီၤမ့ၣ်ပိၢ်သ့ၣ်တဖၣ်န့ၣ် ခီဖျိသးလၢအဝဲသ့ၣ်မၤကမၣ်ဝဲဒၣ် Ottawa Ottawa Accord တၢ်မၤကမၣ်ဝဲဒၣ်ဟီၣ်လာ်မ့ၣ်ပိၢ်တၢ်သိၣ်တၢ်သီခါန့ၣ်မ့ၢ်နီၤ. အဃိန့ၣ်ဒီးအဝဲကလဲၤထံၣ်လိာ်သးဒီး UN အခိၣ်လၢ Antonio Guterres န့ၣ်ဒီးကတဲသကိးဝဲဒၣ်အဂ့ၢ်အကျိၤ နဘၣ်မၤတၢ်မံၤမံၤသ့ အဝဲမၤကမၣ်တၢ်န့ၣ် နတစံၣ်ညီၣ်နီတမံၤဒံးဒၣ် နပျဲယဲကဲယံၤ အဝဲသ့ၣ်မၤကဲမးမးလီၤ ခမ့ၢ်တရၢန့ၣ်မ့ၢ်နီၤ. ဒီးနာ်က့တၢ်ကွၢ်စးန့ၣ်တခါလၢ ပှၤလၢအ sign ဝဲဒၣ်တၢ်အၢၣ်လီၤလၢ တဘၣ်သူ တဘၣ်ဖီၣ် တဘၣ်ဆဲးဝဲဒၣ်ဟီၣ်လာ်မ့ၣ်ပိၢ်ဘၣ်လၢပကိးဝဲဒၣ် Ottawa တၢ်အၢၣ်လီၤခါန့ၣ်န့ၣ် အဝဲ sign ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ပှၤတဂၤလၢမ့ၢ်မၤကမၣ်နီၤဒီး တၢ်စံၣ်ညီၣ်လၢအဂီၢ်တအိၣ်ကဒီးဘၣ် တၢ်စံၣ်ညီၣ်လၢအဂီၢ်တအိၣ်ကဒီးဘၣ်အဃိသတးန့ၣ်ဒီး တၢ်န့ၣ်ကဲလၢဟီလဲၣ်နီၤ မၤလဲၤမၤက့ၤဒီး ပှၤလၢအမၤတၢ်ဒ်အံၤမူၤသ့ၣ်တဖၣ်အသိး ခမ့ၢ်န့ၣ် ကမၤအါလီၤဘၣ်မူဒီး တၢ်စံၣ်ညီၣ်လၢအဂီၢ်တအိၣ်ဘၣ်. သနာ်က့န့ၣ် ပှၤကဃုဝဲဒၣ်ကျဲလၢ တၢ်ကဘၣ်စံၣ်ညီၣ်ဝဲဒၣ်ခမ့ၢ်လၢကျဲတဘိဘိနီၤ. ဘၣ်မနုၤဃိလဲၣ် တနံၣ်တနံၣ်န့ၣ် စးထီၣ်လၢဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံ Vietnam တၢ်ဒုးဝံၤလီၢ်ခံ မနုၤမတၤနီၤ အဝဲ Cambodia န့ၣ် န့ၢ်ဘၣ်ဝဲဒၣ်စ့တနံၣ်တနံၣ်န့ၣ် ဒီဒူၣ်ညါလၢ ပှၤဟ့ၣ်လီၤဖု ခဲခဲအံၤန့ၣ် ဘၣ်ဃးဝဲဒၣ်လၢ အဝဲ Ottawa တၢ်အၢၣ်လီၤန့ၣ် committee ခဲခဲအံၤကဲဝဲဒၣ်ဖုခီၣ်မ့ၢ်နီၤ. ပှၤပၢၤလီၢ်ဆ့ၣ်နီၤတမ့ၢ်ဘၣ် ပှၤပၢၤလီၢ်ဆ့ၣ်နီၤကဲဝဲဒၣ်ဖုခီၣ် အဃိသတးန့ၣ်ဒီး ဖုခီၣ်န့ၣ် ကဘၣ်လဲၤသမံသမိးဝဲ ဘၣ်မနုၤဃိလဲၣ် တနံၣ်တနံၣ်န့ၣ် အဝဲဒၣ် Cambodia န့ၣ် အန့ၢ်ဘၣ်ဝဲဒၣ်စ့လၢ ပှၤမၢအဝဲသ့ၣ်လဲၤဃုထုးထီၣ်က့ၤဝဲဒၣ်လဲၤမၤလၢအိၣ်လီၤတဲာ်သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ် အနံၣ်ယံာ်လံ စ့ဒ်လဲၤကိးမုၢ်နံၤလီၤ နာ်က့ အမ့ၣ်ပိၢ်တရၢန့ၣ် အထုးထီၣ်ဝဲတကၠီဧါ တကၠီဧါ တသ့ၣ်ညါဘၣ် တကၠီတကၠီခဲကဲဒီး ယကၠီၣ်တဲၣ် လဲၤယီၢ်ဘၣ်ဝဲပၠးလၢအသီအသီဒံး အဃိန့ၣ် တၢ်တခါအံၤဒီး အတၢ်ဂ့ၢ်တဝံၤညီညီဒံးဘၣ်မ့ၢ်နီၤ. မ့ၢ်တဲန့ၣ် အမၤအသးအဖၢမုၢ်ခဲကဲလီၤ အဝဲလၢ conflict နီၤ တၢ်သဘံၣ်သဘုၣ်လၢကၠီၣ်တဲၣ်ဒီး အဝဲဒၣ်ခမ့ၢ်နီၤ Cambodia အဘၢၣ်စၢၤန့ၣ်လီၤ. အဝဲအံၤလၢပတဲဘၣ်န့ၣ်လီၤသး ဒီးခဲခဲအံၤန့ၣ် ခမ့ၢ်န့ၣ် ယဲလဲၣ်ကဒီးလံနီၤ. အနီၢ်ကီၢ်န့ၣ် လၢအပူၤကွံာ်မဟါတနွံန့ၣ် အအိၣ်တခါဒံး ဘၣ်ဃးလၢယိၤန့ၣ် အပှ့ၤဝဲဒၣ်ကဘီထံလာ်ဝံၤလံ လီၢ်ခံန့ၣ် အဆၢတဲာ်ဝဲတဘၣ်ဘၣ်နီၤ ကဘၣ်လဲၤဟံးစဲးဖဲလဲၣ် ကဘၣ်ဟံးစဲးမနုၤလဲၣ်နီၤ. ဘၣ်ဆၣ်န့ၣ်လီၢ်ခံကတၢၢ်န့ၣ် အဝဲသ့ၣ်မၤဝဲဒၣ်ဝံၤလံစ့ၢ်ကီးနီၤ အဝဲဒၣ် sign ဝဲဒၣ် contract ဝံၤဒီးလံနီၤ အဝဲန့ၢ်ဘၣ်ဝဲဒၣ်စဲးလံ. အဃိန့ၣ် တယံာ်ဘၣ်ဒီး အဝဲအ submarine အကဘီထံလာ်နာ်က့န့ၣ် အကထီထီၣ်ဝဲဒၣ်စဲးလီၤ ကမၤတၢ်လီၤ. အဝဲ Cambodia ယဲလဲၣ်ဒီးလံနီၤ အဝဲတၢ်အိၣ်နီတမံၤဘၣ်မ့ၢ်နီၤ အဝဲလၢပတဲဘၣ်န့ၣ်လီၤသးမ့ၢ်နီၤ တက့တမှဲ ဘၣ်ဃးဝဲဒၣ်ဒီးကၠီၣ်တဲၣ်ဒီးခမ့ၢ်ဒီးဘၣ်ဃးဒီးကၠီၣ်တဲၣ်ပှ့ၤဝဲဒၣ်တၢ်စုတၢ်ကဝဲၤ ကဘီယူၤအဂ့ၢ်န့ၣ်လီၤ. ကဲသမူသကိးသ့ၣ် ပကထံၣ်လိာ်သးလၢခဲမုၢ်ဆ့ၣ်ကအုနီၤ တဟါညါအံၤဒုး ဟါလၢဂ့ၤနၤလၢဂ့ၤ အိၣ်ဆူၣ်ချ့ကိးဂၤဒဲးလီၤ. လံတဂၤတဲဝဲဒၣ် Trump scary Putin အန့ၣ်ခါဒုး သုလၢကနၣ်တၢ်ကစီၣ် သုလၢ follow တၢ်ကစီၣ် ဒီးသုကစၢ်ဆိကမိၣ်ပဲာ်ထံနီၤဖးက့ၤအီၤမ့ၢ်နီၤ အမျးကယၤအါ အမျးကယၤစှၤလၢ